ဟါလီၤဂ့ၤကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ January ထီၣ်ဝဲဒၣ် 8 သီနီၤ, 2021 မ့ၢ်ဝဲဒၣ် Saturday မုၢ်ဘူၣ်ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးခဲမုၢ်ဆ့ၣ်န့ၣ် ပှၤကညီသဝီလၢ Lincoln, Nebraska ဒၣ်ဝဲ ကမၤဝဲဒၣ်ကညီနံၣ်ထီၣ်သီနီၤ. အဃိသတးန့ၣ် ပှၤလၢအအိၣ်ဘူးအိၣ်တံၢ်သ့ၣ်တဖၣ်နီၤ သုကဟဲသကိးဝဲဒၣ်နီၤ, ကမၤဒၣ်လၢစးထီၣ်ဝဲဒၣ်လၢ 9 နၣ်ရံၣ်တခီဖဲန့ၣ်နီၤ. အဃိသတးန့ၣ် သုမ့ၢ်အိၣ်ဝဲဒၣ်လၢ Omaha သ့ၣ်မ့ၢ်ဂ့ၤနီၤ, ဒီးလၢဝ့ၢ်လၢအဘူးသ့ၣ်တဖၣ်နီၤ သုကဟဲမၤလၤကပီၤသကိးဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်တခါဒီး ခဲမုၢ်ဆ့ၣ်န့ၣ် ယကအိၣ်စ့ၢ်ကီးဝဲဒၣ်လၢဖဲန့ၣ်နီၤ. အဝဲန့ၣ် T-shirt လၢယဟဲစိာ်ဝဲဒၣ်လၢအဝဲန့ၣ် အဝဲန့ၣ် ဃုအါထီၣ်ဝဲဒၣ်စ့လၢကမၤစၢၤဝဲဒၣ်နီၤ, အဝဲန့ၣ်တၢ်လိၤတၢ်လဲလၢသုဖိသံၣ်ဖိအဂီၢ်မ့ၢ်ဂ့ၤနီၤ. အဃိသတးန့ၣ် တဘ့ၣ်ခံဆံနီၤ, ပှၤလၢအသးအိၣ်မၤစၢၤသ့ၣ်တဖၣ်နီၤ သုဟဲမၤန့ၢ်ဝဲဒၣ်န့ၣ်နီၤ. ဒီးအဝဲန့ၣ်မ့ၢ်တၢ်ဒုးသ့ၣ်ညါနီၤ. ဒီးအဆိကတၢၢ်န့ၣ်နီၤ ယကပျးန့ၢ်သုနီၤ, ပယီၤသုးလၢအစံးထီၣ်ဒီးအမၤဒၣ် CDM တဂၤ အဝဲက့ၤတဲပျးကဒါက့ၤဝဲဒၣ်နီၤ, အိၣ်လၢပယီၤသုးအပူၤန့ၣ်နီၤ မၤသးဒ်လဲၣ်မ့ၢ်နီၤ. အဃိသတးန့ၣ် ပကကွၢ်စၢ်ဝဲ ကျွန်တော့်နာမည် အေးမိုးအောင်ပါ။ တောင်ငူမြို့ 53 ကျွန်တော့်နာမည် အေးမိုးအောင်ပါ။ အေးမိုးအောင်နီၤ, အမံၤလၢ အေးမိုးအောင်။ တောင်ငူမြို့ 53-748 ခမရ 411 ဘုရား အဝဲန့ၣ်မ့ၢ်ပယီၤသုးလၢ ခမရ 411 ဥပနသီရိ ဘုရားကြီး ချီးမြှင့်ပေါ့ တဲဒၣ်ဒီးချ့သံနပၢၢ် ပြည်သူတွေကို စောင့်ရှောက်ချင်လို့ ကာကွယ်ချင်လို့ကြောင့် ဝင်ခဲ့တာ လုပ်နေ သံကွၢ်လၢဘၣ်မနုၤဃိလၢ နနုာ်လီၤလၢ CDM လဲၣ်နီၤ, တဲဒၣ်လၢ အဲၣ်ဒိးမၤစၢၤဒၣ်ပှၤကမျၢၢ်အဃိနုာ်လီၤဝဲဒၣ်လၢ CDM ပုံစံတွေက ပြည်သူ့ဆန်စားပြီးတော့ ပြည်သူတွေကို သတ်ဖြတ်တာ မတရားအဓမ္မနိုင်ကျင့်တာ ကျွန်တော်မျက်စိရှေ့မှာ လုပ်တာအတွက်ကြောင့် မခံနိုင်တော့ဘူးပေါ့ မလုပ်ချင်တော့ဘူး။ ပယီၤသုးသ့ၣ်တဖၣ်န့ၣ်နီၤ အီၣ်ဝဲဒၣ်ပှၤထံဖိကီၢ်ဖိအမ့ၢ် မ့ၢ်ဝံၤန့ၣ်နီၤ မၤအၢမၤနးပှၤထံဖိကီၢ်ဖိ မၤသံဝဲဒၣ်လၢမဲာ်ညါအဃိသတးန့ၣ် အဝဲထံၣ်ဝဲဒၣ်ဒီးတူၢ်ဝဲဒၣ်တပှဲၤဘၣ် မၤဝဲဒၣ်တကဲဘၣ်အဃိန့ၣ် အဝဲဟးထီၣ်ဝဲဒၣ်ဒီးနုာ်လီၤဝဲဒၣ်လၢ CDM ပြည်သူ့ဘက်က ရပ်တည်ချင်လို့ ပြည်သူ့သားကောင်းတယောက် ဖြစ်ချင်လို့ ကျွန်တော် လက်နက်နဲ့ ရှေ့တန်းစစ်မြေပြင်မှာ ကျွန်တော် CDM လုပ်တာပေါ့နော်။ ဒီးအဝဲ အဲၣ်ဒိးမၤစၢၤဒၣ်ပှၤကမျၢၢ်မး လၢတၢ်န့ၣ်အဃိန့ၣ်နီၤ အဝဲ M1 တစ်လက်ပေါ့နော်။ M1 တစ်လက်ရယ် ကျည်ပေါက်က ငါးပေါက်ရယ် ကျည်ကတော့ သူတို့တပ်မတော်ကအရ ရှေ့တန်းကျည် 120 နောက်တန်းကျည် 120 ပေါင် 240 ဆိုပြီးတော့ အဲ့လိုပေးတာ ကျွန်တော်ယူလာပါတယ်။ ဒါကို သူတို့က ကျွန်တော့်ကို လိုက်ပြီးတော့ သတ်ကြတာပေါ့။ ကျွန်တော်လည်း မနည်းကို အသက်လုပြီးတော့ ပြေးလာခဲ့ရတယ်။ အဝဲဘၣ်ဃ့ၢ်ထီၣ်ဝဲဒၣ်နီၤ, ဘၣ်ဃ့ၢ်အဝဲန့ၣ် လၢအသးသမူအဂီၢ်နီၤ, ပယီၤသုးပာ်န့ၣ် လူၤမၤသံစ့ၢ်ကီးဝဲဒၣ်အီၤနီၤ, အဝဲကၠီၤဝဲဒၣ်ကျိချံသ့ၣ်မတၤသ့ၣ်နီၤ. မသေရုံတမယ်ပေါ့။ ကျွန်တော် ပြေးလွှားရင်းနဲ့ ကျွန်တော့်သေနတ်ကို စိတ်ချရတဲ့ တစ်နေရာမှာတော့ ဖွက်ခဲ့ပါတယ်။ အဝဲစံးဝဲဆၢကတီၢ်န့ၣ်မ့ၢ်နီၤ, ပာ်ခူသူၣ်ဝဲဒၣ်ကျိလၢတၢ်လီၢ်တတီၤလၢအဘံၣ်ဘၢမး. အခု ကျွန်တော် ဗိဿနိုး PDF ထဲ ရောက်တယ်ဖြစ်တဲ့အတွက်ကြောင့် ကျွန်တော် အဲ့သေနတ်ကို ပြန်ပြီးတော့ ယူထားပါတယ်။ ခဲအံၤန့ၣ် အဝဲနုာ်လီၤဝဲဒၣ်လၢ ဗိဿနိုး PDF အပူၤနီၤ, ဒီးလဲၤမၤန့ၢ်က့ၤဝဲဒၣ်အကျိလၢအပာ်ခူသူၣ်ဃာ်ဝဲ. ကျွန်တော်တို့ လစာ တစ်သိန်းခွဲ ရတယ်ပေါ့။ တလါန့ၣ် တၢ်ဟ့ၣ်ဝဲဒၣ်အဝဲသ့ၣ် လါစးမ့ၢ်နီၤ, အလါလဲန့ၣ်နီၤ, တကလီၢ်ဘျဲၣ်နီၤ, တကလီၢ်ဘျဲၣ်န့ၣ် ဆံးအါလီၤ, တစဲးဖိလီၤဒီး တစ်သိန်းခွဲ ရတာကို ဦးပိုင်တို့ ဘဏ်စုငွေတို့ အသက်အာမခံကြေးတို့ အဲ့ဖြတ်တယ်ပေါ့နော်။ ပှၤဟ့ၣ်အဝဲသ့ၣ်စ့န့ၣ်နီၤ, တလါန့ၣ်တကလီၢ်နီၤ, ဘၣ်ဆၣ်ဒီးကဘၣ်ဟ့ၣ်ဝဲဒၣ်တၢ်ခိတၢ်သွဲ, ဘၣ်ဟ့ၣ်ဝဲဒၣ်ဘဏ်အလဲ မနုၤမတၤလဲသ့ၣ်နီၤ, တၢ်ဖၠးစ့ၢ်ကီး ကျွန်တော် ဘာမှမကျန်ဘူးပေါ့နော်။ ဒီးအိၣ်တ့ၢ်တစဲးတမှဲလီၤ. ကြွေးတောင်မှ ခါကျရင် တင်တယ်ပေါ့နော်။ သူတို့ခိုင်းနေတာကလည်း ရက်စက် ဒီးဒုးကမၤသ့ထီၣ်လီၤ. ခါကျရင် ထမင်းတောင်မှ နံမမှန်ဘူး။ ထက်အောက်ကို ထီၣ်န့ၣ် အီၣ်ဘၣ်မ့ၤတဘျဲ ရိုသေလေးစားမှု မရှိဘူးပေါ့နော်။ ထင်ရာပဲ ငါဘာ ငါအကြီးဆုံးပေါ့နော်။ ငါဘယ်လိုပဲဖြစ်ဖြစ် အဲ့လိုမျိုး စိတ်ဓာတ်ပဲထား အောက်ကို ပြန်မငဲဘူး။ ပယီၤသုးပူၤန့ၣ် အဝဲသ့ၣ်တခဲဝဲဒၣ်ပှၤလၢအအိၣ်လၢအဖီလာ်ဘၣ်နီၤ, အပျဲၢ်ဖိဘီၣ်ဖိသ့ၣ်န့ၣ် အဝဲသ့ၣ်တခဲဘၣ်. ဘာထဲမှာနေတယ် နေတော့ အရမ်းကို ဖိနှိပ်ကြတယ်ပေါ့။ စီနီယာလည်း ဂျူနီယာကို တအားဖိနှိပ်တယ်။ တပ်ထဲမှာနေရ ပှၤလၢအကဲအဒိၣ်သ့ၣ်တဖၣ်န့ၣ် မၤနၢၤအီၣ်ပှၤလၢအဆံးသ့ၣ်တဖၣ်မ့ၢ်နီၤ. တအားယုတ်မာတာပေါ့နော်။ တအားယုတ်မာကြတယ် ရက်စက်ကြတယ် လူကြီးတွေကပေါ့။ သူတို့ ရာထူးအရှိန်နဲ့ ဖိနှိပ်တယ်ပေါ့နော်။ အဲ့ဒါတွေ ကျွန်တော် မခံစားနိုင်တော့လို့ ဒီးအဝဲန့ၣ် ဒ်သိးပှၤလၢအကဲအခိၣ်နၢ်သ့ၣ်န့ၣ်နီၤ, အဝဲသ့ၣ်ဟံးန့ၢ်တၢ်စိကမီၤလၢအလီၢ်လၤဖီခိၣ်ဒီးမၤနၢၤအီၤပှၤလၢအဖီလာ်မး. ကျွန်တော် အခုလက်ရှိ ဗိဿနိုး PDF ပြည်သူ့ရင်ခွင်မှာ ခိုလှုံနေပါတယ်။ အဝဲခဲအံၤန့ၣ် အိၣ်ဝဲဒၣ်လၢ Bethel PDF အကျါ PDF အိၣ်ဒီဒူၣ်ဒီထၢ လၢလာ်လၢထါလၢတၢ်ပျီလၢတၢ်ခၢၣ်သးလၢဖဲလဲၣ်ဖဲလဲၣ် PDF သ့ၣ် အမံၤအိၣ်အကလုာ်ကလုာ်နီၤ. စံးတၢ်န့ၣ်လၢအဒိ မ့မ့ၢ်ဒၣ်လၢကလံၤထံးတပၤနီၤ မၠဲၣ်အံၤနီၤ အဝဲန့ၣ် ဘျံးသဝဲၣ်ဖဲန့ၣ်သ့ၣ်နီၤ မၠဲၣ် PDF သ့ၣ်အိၣ်ယၤနီၤ လၢ Chin PDF သ့ၣ်အိၣ်ယၤနီၤ မ့ၢ်ဝံၤန့ၣ်လၢကီၢ်ပယီၤတၢ်ခၢၣ်သးန့ၣ်နီၤ PDF သ့ၣ်န့ၣ်အိၣ်စ့ၢ်ကီးဝဲဒၣ်နီၤ ဖးအါညါ ပြည်သူ့ရင်ခွင်မှာ ခိုလှုံရတာ အရမ်းနွေးထွေးပါတယ်။ စားသောက်တာလည်း အားလုံးအဆင်ပြေတာ ကောင်းပါတယ်။ တဲဒၣ်လၢက့ၤလၢပှၤကမျၢၢ်ကျါန့ၣ် အိၣ်ဘၣ်ကလၢာ်နီၤ စံးတၢ်န့ၣ် အီၣ်ဘၣ်အီဘၣ်ဂ့ၤဘၣ်ဘၣ် အီၣ်ဘၣ်လၢ သုးပူၤန့ၣ်အီၤဒ်န့ၣ် လီၤဆီလီၤတဒ်သိးဘၣ် ခွေးသာမှ နည်းနည်းကောင်းရင်ကောင်းပါလိမ့်မယ်။ ဟိုဘက်မှာနေခဲ့ရတာ အရမ်းကိုပူလောင်ပါတယ်နော်။ ဒီမှာနေတာ အရမ်းနွေးထွေးပါတယ် ပြည်သူ့ရင်ခွင်မှာ။ ဒါကြောင့် ကျွန်တော်ဖိတ်ခေါ်ပါတယ်။ လာခဲ့ပါဒီကို။ ကျွန်တော့်သူငယ်ချင်းကိုလည်း အဝဲကွဲးမုာ်ကဒါက့ၤဝဲဒၣ်နီၤ စံးတၢ်န့ၣ် ပယီၤသုးသ့ၣ်တဖၣ်အဂၤသ့ၣ်တဖၣ်နီၤ ဒ်သိးကဟဲက့ၤမၤသကိးဒၣ်ဒီးပှၤကမျၢၢ် အိၣ်လၢပှၤကမျၢၢ်အသိးအကျါန့ၣ်နီၤ ခုၣ်ဒိၣ်န့ၢ်ဒံးဝဲဒၣ် အိၣ်ဝဲဒၣ်ဒီးပယီၤသုးအပူၤမးနီၤ အာဏာရှင်စစ်ခွေးတွေကို တိုက်ထုတ်ဖို့အတွက် ကျွန်တော်နဲ့တိုင်ပင်ထားတဲ့ CDM လုပ်ဖို့တိုင်ပင်ထားတဲ့ ကျွန်တော့်သူငယ်ချင်းတွေအားလုံး ဖိတ်ခေါ်ပါတယ် အဝဲကွဲးမုာ်က့ၤဝဲဒၣ်သကိးလၢ ပတဲတၢ်လဲၣ် အတၢၣ်ပီၣ်သကိးလၢကမၤဒၣ် CDM သ့ၣ်တဖၣ်မးနီၤ ကျွန်တော်အခုလိုမျိုး ကြည်နူးမြေကိုပို့ပေးတဲ့အတွက် ပြည်သူ့ရင်ခွင်ကိုပို့ပေးတဲ့အတွက် တထဲကကျွန်တော့်သူငယ်ချင်းတွေလည်း အားလုံးကျေးဇူးတင်ပါတယ် စံးဘျုးက့ၤအသကိးလၢအအိၣ်တ့ၢ်လၢတပ်ပူၤသ့ၣ်တဖၣ်လၢအဆှၢအီၤလၢအဝဲန့ၣ်ပှၤကမျၢၢ်အိၣ်နီၤ, လၢန့ၣ်အိၣ်တ့ၢ်လၢတပ်ပူၤသ့ၣ်တဖၣ်ဒီး ပှၤကတီၢ်အီၤ ပှၤကစ့ၣ်အီၤဒီး ပှၤကမၤသံအီၤတသ့ၣ်ညါဘၣ် သူငယ်ချင်းတွေကိုလည်း ဒီကိုလာဖို့အတွက် တိုက်တွန်းပါတယ်။ တပ်ထဲမှာကျန်ခဲ့တဲ့သူငယ်ချင်းတို့ အားလုံးပေါ့နော် အဝဲကွဲးမုာ်က့ၤဝဲဒၣ်နီၤ သကိးလၢအအိၣ်တ့ၢ်လၢတပ်ပူၤသ့ၣ်တဖၣ်နီၤ, အဃိသတးန့ၣ် ပယီၤသုးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လီၤဂာ်ဒ်သိး psychopath လီၤနီၤ, အတၢ်သးကညီၤသ့ၣ်တအိၣ်ဘၣ်နီၤ, ပထံၣ်ဘၣ်လၢပျၢၤလံၤလံၤလီၤ, ပှၤအိၣ်လၢပသဝီသ့ၣ်န့ၣ်နီၤ ပယီၤသုးဟဲမၢဝဲဒၣ်လဲၤဝံတၢ်သ့ၣ်မတၤသ့ၣ်နီၤ, တၢ်မ့ၢ်မၢဝံတၢ်န့ၣ်ယါနီၤ တဒုးအီၣ်ဒုးအီနတၢ်ဘၣ် မၢဝံတၢ်လဲၤလူၤနီၤ, နဝံတကဲနလဲၤတကဲဘၣ် နတဲအါန့ၣ် ခးသံနၤနီၤ မၤသံဝဲနီၤ လီၤပျံၤဒိၣ်မးနီၤ, ပှၤလၢအဝံတၢ်မ့ၢ်တကဲန့ၣ် အခူၣ်လီၤမူဒံဝဲသ့ၣ်န့ၣ်အိၣ်နီၤ, အဝဲသ့ၣ်န့ၣ် ဖီၣ်ဝဲဒၣ် ဟဲကိးဝဲဒၣ် ပှၤလၢအလီၤဘၣ်ဝဲဒၣ်ဃိၣ်သ့ၣ်တဖၣ် ကိးဝဲဒၣ်လၢယဲၢ်ပဲဒုးကးဝဲဒၣ် ဆ့ကၤအဝါ ဖျီၣ်ခံအဝါကန့ၣ်ယါနီၤ, မၤအၢဝဲဒၣ်သပှၢ်လီၤ, တပာ်ဝဲဒၣ်ဒ်သိးအဝဲန့ၣ် အကဲပှၤကညီတဂၤဘၣ်နီၤ, ပာ်ဝဲဒၣ်ဒ်သိးဆၣ်ဖိကီၢ်ဖိနီၤ, တဒုးအီၣ်ဝဲဒၣ်ဂ့ၤဘၣ်ဘၣ်ဘၣ်နီၤ, ပှၤသ့ၣ်တဖၣ်န့ၣ်လီၤသးကညီၤသပှၢ်လီၤနီၤ, တနီၤနီၤန့ၣ် ဘၣ်သ့ၣ်သ့ၣ်ကမ့ၢ်လၢအမၤတၢ်ကမၣ်တၢ်မူတၢ်ရၢ်အဒိၣ်ယါကန့ၣ်ယါနီၤ, ဘၣ်သ့ၣ်သ့ၣ်ကအိၣ် ဘၣ်ဆၣ်ဒီးဆိကမိၣ်တနီၤနီၤကျါကမ့ၢ်လီၤလၢအဝဲသ့ၣ်ဟးဖီၣ်နါစိၤလၢကျဲမုၢ်ခိၣ်ကန့ၣ်နီၤ, လၢအဝဲန့ၣ် 1990 သ့ၣ် 91 သ့ၣ်ဖဲန့ၣ် အဝဲသ့ၣ်မၤဝဲဒၣ်နီၤ, ဟးဖီၣ်နါစိၤပှၤလၢကျဲမုၢ်ခိၣ် ပှၤဖိဒံဖိသၣ်သးစၢ်နီၤ, ပှၤပယီၤသ့ၣ်နီၤ, တနီၤနီၤန့ၣ် အမိၢ်ပၢ်တဲဒၣ်နီၤ, အဖိန့ၣ်ဟးလီၤမးနီၤ, ပှၤဖီၣ်န့ၢ်ဆူၣ်နီၤ, မၢန့ၢ်ဆူၣ်လၢနုာ်လီၤလၢသုးပူၤကန့ၣ်ယါနီၤ, ဒီးတနီၤနီၤန့ၣ် ပှၤဖီၣ်မၢအကဲယဲၢ်ပဲသ့ၣ်နီၤ ဝံတၢ်န့ၣ်နီၤ, ပှၤတီၢ်ညါအဝဲသ့ၣ်လၢကျိသ့ၣ်မတၤသ့ၣ် ပှၤတီၢ်နီၤ, ဘျီဒ်န့ၣ်ယါ အဃဲၤတိၢ်ပျ့နီၤ, တအီၣ်ဘၣ်အီဘၣ်တၢ်ဘၣ် ဃဲၤတိၢ်ပျ့အီၤန့ၣ်န့ၣ် အစုအခီၣ်သ့ၣ်မတၤသ့ၣ်ယါ ဟါမၢ်ပီၢ်ကဲလီၤ, ဟါလၢပယီၤသုးကျါန့ၣ် ဆိလီၤခိလီၤနီၤ, နကွၢ်န့ၣ်နီၤ လီၤသအုးသပှီၤပသံနီၤ, မ့ၢ်ဝံၤန့ၣ်နီၤ အဝဲန့ၣ် ကွၢ်ဝဲဒၣ်မ့ၢ်တမုာ်သ့ၣ်မတၤသ့ၣ်ယါ မၤဒၢၣ်မၤအၢမၤနးဝဲ, မၢတၢ်ခူၣ်လီၤဝဲဒၣ်ကစၢ်ပူၤ ခူၣ်လီၤမူဒံဝဲဒ်န့ၣ်သ့ၣ်နီၤ, ပဖိသၣ်ခါန့ၣ် ပနၢ်ဟူဒီးယံၤနီၤ, တၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်တဲလိာ်ကွဲဘၣ်နီၤ, ဒီးလၢဖိသၣ်န့ၣ်လၢ ပသဝီသ့ၣ်စ့ၢ်ကီးနီၤ သဝီသးပှၢ်သ့ၣ်မတၤသ့ၣ်န့ၣ် ပှၤပျံၤတပှၢ် ဘၣ်ပျံၤပယီၤသုးသပှၢ်လီၤနီၤ, ဘၣ်မနုၤဃိလဲၣ် အဝဲသ့ၣ်မ့ၢ်ဟဲကိးဝဲန့ၣ်နီၤ တဟဲက့ၤပၢၢ်ထီၣ်လၢၤဘၣ်အိၣ်, ပနၢ်ဟူလၢတဲဒၣ်ဒီၣ်တဲာ်ဝဲဒၣ်ကိၣ်သ့ၣ်မတၤသ့ၣ်နီၤ, လၢယဖိသၣ်ခါန့ၣ်နီၤ ဘၣ်ဖုသးပှၢ်တဂၤနီၤ, အဝဲန့ၣ် ဟးအီသံးဆူၣ်ယါ, ဟးအီသံးတၢ်ခံန့ၣ်ယါ ဟးကိးပသူကန့ၣ် နာ်က့အမုာ်လီၤ အတမၤအၢမၤသီတၢ်နီတမံၤဘၣ်, ပယီၤသုးက့ၤကိးတနံၤပှၤတထံၣ်လီၤ အဒီၣ်တဲာ်ဝဲအကိၣ်လီၤန့ၣ် OK ထွံၣ်တဒုမီၤရၣ်နီၤ ကွၢ်စးဝဲက့ၤ မြန်မာနိုင်ငံမှာ ကိုယ့်အသက်ကိုကိုယ်ပေးပြီးတော့ လစာလေးနည်းနည်းလေးနဲ့ အသက်ကိုရင်းရတာ စစ်သားတွေပဲရှိတယ် အတဲဒၣ်လၢကီၢ်ပယီၤန့ၣ်နီၤ, ဒီးအဒိးန့ၢ်ဘၣ် ပှၤလၢအဒိးန့ၢ်ဘၣ်တၢ်လါဘူးလါလဲတစဲးဖိနီၤ, ဒီးအဝဲန့ၣ် ဟ့ၣ်လီၤသးနီၤ, န့ၣ်မ့ၢ်ဝဲဒၣ်ပှၤသုးဖိသ့ၣ်တဖၣ်လီၤနီၤ ဘယ်ကောင်မှဂရုမစိုက်ဘူး တဲဒၣ်တခဲပှၤညီနီတဂၤဘၣ် လၢန့ၣ်အီၤဒ်န့ၣ် မ့ၢ်အီၤလဲၣ်နီၤ, အဒံးအဖိအလံၤသ့ၣ်တဖၣ်န့ၣ် ကဲဒိၣ်ကဲထီနီၤ, အနၢ်ပူၤအကိၣ်ပူၤန့ၣ်နီၤ မတၤဒ်လဲၣ်, တၢ်မျၢ်ပလဲလီၤစူၤလီၤစဲၤနီၤ, အကစၢ်အီၤဒ်န့ၣ် အခိၣ်ဆူၣ်ဝါနီၤ အီၣ်မးတအိၣ်ဘၣ်နီၤ, အန့ၣ်ဘၣ်န့ၣ် တဲဒၣ်ဘသူမးဂရုမစိုက်ဘူး ဟဲထီၣ်စၢ်ကွၢ်ထံၣ်လၢ KNU တၢ်လီၢ်, ဟဲထီၣ်စၢ်ကွၢ်ထံၣ်လၢ အဝဲန့ၣ် ကရင်နီတၢ်လီၢ် ခွေးပဲဖြစ်မယ်နော်, ကရင်နီပြည်မှာ တက်လာခဲ့လိုက်, ကရင်ပြည်မှာ တက်လာခဲ့လိုက်, ခွေးပဲဖြစ်မယ် ဒီကောင်. Alright, ဒီးတၢ်လၢအဂုၤအဂၤလၢအမၤသးန့ၣ် အိၣ်မတၤဒ်လဲၣ်နီၤ. ယ phone လီၤတဲာ်မုၢ်က ထဲထီၣ် phone ကဲ ကပျးန့ၢ်သုအဝဲန့ၣ်, ဒီးပနၢ်ဟူဝဲဒၣ်လၢနီၤ Cambodia အဝဲန့ၣ် အကူတိာ်လၢအမ့ၢ်ဒၣ် ဟုန်ဆန် ဒီးအဝဲကဟဲဝဲဒၣ်လၢကီၢ်ပယီၤနီၤ. ဒီးအခီၣ်ထံးန့ၣ်နီၤ ပနၢ်ဟူဝဲဒၣ်လၢ အဝဲဃ့ထံၣ်လိာ်သးဒီး အောင်ဆန်းစုကြည် နီၤ, ဘၣ်ဆၣ်ဒီး ပယီၤသုးန့ၣ်နီၤ တမ့ၢ်လၢအကပျဲထံၣ်ဝဲဒၣ်လၢ အောင်ဆန်းစုကြည် ဘၣ်နီၤ, တမ့ၢ်လၢကပျဲထံၣ်ဝဲဒၣ်လၢ အောင်ဆန်းစုကြည် ဘၣ်. အဃိသတးန့ၣ် ဟုန်ဆန် ကဟဲဝဲအံၤန့ၣ်နီၤ ကမ့ၢ်ဝဲဒၣ်လၢ ကမၤသကိးတၢ်ဒီးပယီၤသုးမီၤစိရိၤလီၤ. အဃိသတးန့ၣ်နီၤ ပှၤကမျၢၢ်ဒီးဝဲဒွဲၣ်အူဝဲဒၣ်အဂီၢ်နီၤ လၢ ဆန္ဒပြ ဝဲဒၣ်မ့ၢ်နီၤ. အဝဲန့ၣ်ကဲထီၣ်ဝဲဒၣ်လၢကီၢ်ပယီၤခၢၣ်သးဖဲန့ၣ်နီၤ. ဒီး လါ January အဝဲန့ၣ် 8 သီ တၢ်ဒုးကဲထီၣ်ဝဲဒၣ်လၢအမံၤဟူသၣ်ဖျါစ့ၢ်ကီးဝဲဒၣ်နီၤ လၢ CC1 ကစၢၢ်နီၤ လၢ KIA ဒီးပယီၤသုးအဘၢၣ်စၢၤနီၤ. ဒီးယအဲၣ်ဒိးပာ်ဖျါထီၣ်န့ၢ်သုတၢ်ဒုးဝဲအံၤနီၤ လၢယိၤဒိၣ်ကီၢ်စဲၣ်ကလံၤစိးမူစဲးဖဲန့ၣ်နီၤ မီပီၣ်တၢ်လီၢ်ဖဲန့ၣ်နီၤ CC1 တၢ်ပၢအဝဲန့ၣ်ကစၢၢ်ဖဲန့ၣ်နီၤ ပယီၤသုး ခလရ 332 ဒီးအဝဲန့ၣ် KIA သုးမုၢ်ဒိၣ်တဝဲ တၢ်ဒုးကဲထီၣ်ဝဲဒၣ်နီၤ လၢဂီၤခီ 6 နၣ်ရံၣ်တခီနီၤ ဖဲန့ၣ်န့ၣ်နီၤ ပယီၤသုး ခလရ အဖီလာ်န့ၣ်နီၤ အဟဲထီၣ်ဝဲဒၣ်နီၤ အဂံၢ်ဘါ 100 ထဲန့ၣ်ညါနီၤ အဝဲန့ၣ် KIA ဒီးဝဲအိၣ်ခိးလီၤဒီးခးဝဲဒၣ်နီၤ. အဃိသတးန့ၣ် ပယီၤသုးန့ၣ်နီၤ ဘၣ်ဒိဘၣ်ထံးဝဲဒၣ်အါမးနီၤ. အဃိသတးန့ၣ် အသံပှဲၤဂၤဘၣ်ဒိပှဲၤဂၤအီၤဒ်န့ၣ်နီၤ တၢ်ကစီၣ်ဆူညါတဆီန့ၣ်နီၤ ကပာ်ဖျါထီၣ်ဝဲဒၣ်နီၤ. ဒီးအဂၤန့ၣ် တၢ်ခဲအံၤမနုၤ တၢ်ခဲအံၤတၢ်ဂီၤတခါအံၤန့ၣ်နီၤ ကဲဒၣ်လၢ Duluth Minnesota နီၤ. ပှၤလၢလဲၤတုၤလၢ Duluth န့ၣ်နီၤ Lake Superior န့ၣ် အမုာ်ဝဲဒၣ်ဒိၣ်မးနီၤ. အဝဲအံၤန့ၣ်နီၤ တၢ်ဂၢၢ်ခါန့ၣ်မ့ၢ်နီၤ Lake Superior အဝဲအံၤန့ၣ်နီၤ အကဲထီၣ်ဝဲဒၣ်ထံလီၢ်တကးမ့ၢ်နီၤ အဖျါဝဲဒၣ်လီၤဘီလီၤမုၢ်မ့ၢ်နီၤ. လၢခံမးယက share အါထီၣ်ဝဲဒၣ်တၢ်ဂီၤမ့ၢ်နီၤ ယပာ်ထီၣ်အကျါပာ်ဃုာ်အဃိန့ၣ်တဲပျးနီၤ. Lake Superior န့ၣ် အမ့ၢ်ဝဲဒၣ်နီၤ အဝဲန့ၣ် inland lake လၢအဒိၣ်ကတၢၢ်စ့ၢ်ကီးလီၤမ့ၢ်နီၤ. ယမ့ၢ်ကွၢ်ဖိသၣ်တဂၤအံၤန့ၣ် လီၤသးကညီၤဒိၣ်မး. Okay နီၤ တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. ဒီပုၢ်ဝဲၢ်လၢ Lincoln Nebraska သ့ၣ်တဖၣ် ခဲမုၢ်ဆ့ၣ်န့ၣ် ပကထံၣ်လိာ်ဝဲဒၣ်သးလၢ အဝဲန့ၣ် နံၣ်ထီၣ်သီမ့ၢ်နီၤ Western ဝဲယ ယမဲာ်ချံန့ၣ် အဂ့ၤထီၣ်ဖးဒိၣ်လံ အဂီၤစဲးဖိအလီၤမၢ်လံ တတဲဒီးယုၢ်ဧါ တၢ်ဘျုးအံၤ တဘျီညါဝဲကိးယၤမုၢ်ဂၤလံ တဘျီညါကဲမုၢ်ဂၤလံ သးပှၢ်လံအိၣ် 30 ဘျဲၣ်လံ. မ့ၢ်ပယီၤကဒဲကဒဲမး အသုးမၤသံဝဲအသးတူၢ်လီၤ. မ့မ့ၢ်ပပှၤကလုာ်ဒုး ပယီၤဖီၣ်မ့ၢ်န့ၢ်ဒုးတပာ်မူဝဲလၢၤဘၣ်. အမ့ၢ်ပယီၤမ့ၢ်ဖီၣ်န့ၢ်ပှၤကလုာ်ဒုး ကမၤအၢဝဲဒၣ်ဆံးအါလဲၣ်န့ၣ် ယဆိကမိၣ်တဘူၣ်ဘၣ်နီၤ. အဃိသတးန့ၣ် ယတဆၢလၢပသုးမုၢ်သံၣ်ဘိတဝဲန့ၣ် ကဘၣ်ဒိဘၣ်ထံးကသံဘၣ်. ဘၣ်ဆၣ်ဒီးနီၤ မ့ၢ်ကဲထီၣ်တပှၢ်ပှၢ်န့ၣ် အမ့ၢ်သံလၢကျိလၢတၢ်ဒုးပျီန့ၣ် ဂ့ၤဒိၣ်န့ၢ်ဒံးပှၤဖီၣ်န့ၢ်အီၤဒံးနီၤ. ဘၣ်မနုၤဃိလဲၣ် အဝဲသ့ၣ်မ့ၢ်ဖီၣ်န့ၣ် ကမၤဝဲဒၣ်ဆံးအါလဲၣ်န့ၣ်သ့ၣ်ညါ 56 dollar တစဲးဖိလီၤမ့ၢ်နီၤ 56 dollar. Hello, hello. Okay နီၤ ပှၤလၢအဝဲန့ၣ် Lincoln Nebraska ထံၣ်လိာ်သးခဲမုၢ်ဆ့ၣ်နီၤ နၤလၢအဂ့ၤကိးဂၤဒဲး bye bye.